ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါယူၤလံထီၣ် 5 သီ, 2023, ဒီးပကမၤလိသကိးလံာ်ဝံဃ့းက့လး အဆၢဒိၣ် 35, အဆၢဖိ 1 ပလၢ 15 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဘျုးနဖှိၣ်လၢပှဲၤထုးထီၣ်လၢပဂီၢ်တနံၤဘၣ်တနံၤ တသီဘၣ်တသီ တလါဘၣ်တလါ တၢ်ဘျုးဒိၣ်မးလီၤ. ဒီးလၢနံၤတနံၤစ့ၢ်ကီး ကစၢ်ဆှၢပှၤ ဆိၣ်ဂ့ၤပှၤ အိၣ်ဒီးပှၤ, တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒ်လဲၣ်ဒ်လဲၣ်ဘၣ်ဆၣ်က့ နဘျုးနဖှိၣ်တလီၤစှၤဘၣ်လၢပဂီၢ်ဒီး ပစံးဘျုးနၤလီၤ. ဒီးလၢတၢ်ကီတၢ်ခဲအပူၤဒီး ပမၤအါထီၣ်ဘၣ်ကစၢ်ယွၤတၢ်ဖံးတၢ်မၤ, လၢတၢ်မၤလိကစၢ်အကလုၢ်ကထါ မ့ၢ်တၢ်အိၣ်ဖှိၣ်တၢ်ဖံးတၢ်မၤ, ကီၢ်တၢ်ဖံးတၢ်မၤ, ခဝ့ၡၢၣ်တၢ်ဖံးတၢ်မၤသ့ၣ်တဖၣ်အဃိသတးဒီး ပစံးဘျုးက့ၤနၤလီၤ. ကစၢ်ကွၢ်လီၤက့ၤပှၤ လၢကတီၢ်ဒီးနၣ်ရံၣ် ပတၢ်မၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ သိၣ်လိပှၤ မၤလိာ်ပှၤ ဘှီပှၤ ဆိၣ်ဂ့ၤက့ၤပှၤ ဖှံသးနၤခဲလၢာ် ခရံာ်ကစၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ဝံဃ့းက့လး အဆၢဒိၣ် 35 န့ၣ်လီၤ. အဆၢဖိ 1 ပလၢ 15, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် အိၣ်ဒၣ်တဘီလီၤ. ယွၤအတၢ်စံၣ်ညီၣ်ကီၢ်အဒိၣ်, အဝဲန့ၣ်ကစၢ်ယွၤအတၢ်စံၣ်ညီၣ် လၢကီၢ်အဒိၣ်လၢအတၢ်ဘၣ်ထွဲဒီး ပှၤအံၣ်စရ့လးဖိလၢတၢ်တတီတလိၤသ့ၣ်တဖၣ်အဃိအပူၤန့ၣ်လီၤ. ဒီးလၢ Dallas Bible Commentary န့ၣ်လီၤ. Dallas Seminary န့ၣ် Bible Commentary အဝဲအံၤန့ၣ် တဲဝဲဒၣ်လၢ တၢ်ဂ့ၢ်သၢဘီန့ၣ်လီၤ. တၢတခါန့ၣ် direct statements of God's judgment on Edom, အဝဲကစၢ်ယွၤတဲတၢ်လိၤလိၤ လၢအတၢ်စံၣ်ညီၣ်ကီၢ်အဒိၣ်လီၤ. ဒီးခံခါတခါန့ၣ် Edom's sins was enmity against Israel, အဒိၣ်အတၢ်ဒဲးဘးန့ၣ် မ့ၢ်ဒၣ်အတၢ်အခီပညီထီဒုၣ်ဒါ ပှၤအံၣ်စရ့လးဖိအံၤန့ၣ်လီၤ. ဒီးသၢခါတခါန့ၣ် အဆၢဖိ 5 ပလၢ 9 န့ၣ်လီၤ. သၢခါတခါန့ၣ် Edom desire to possess the land promised to Judah and Israel, ပှၤဒိၣ်ဖိယဲန့ၣ်န့ၣ် သးလီၤပၢဘၣ်ဝဲဒၣ် အခီပညီန့ၣ် အံၣ်စရ့လး ဒီးယူဒၤ လၢကစၢ်ယွၤ အၢၣ်လီၤလၢကဟ့ၣ်လီၤဝဲဒၣ် ပှၤအံၣ်စရ့လးယူဒၤန့ၣ် တၢ်လီၢ်ဝဲန့ၣ် အဝဲသ့ၣ်သးလီဝဲဒၣ်အံၤန့ၣ် အဝဲအံၤန့ၣ်န့ၣ် အဝဲန့ၣ်ကစၢ်ယွၤကစံၣ်ညီၣ်အဝဲသ့ၣ်အံၤန့ၣ်လီၤ. ဒီးပဝဲလၢပမၤလိသကိးန့ၣ် တၢ်ဂ့ၢ်မိၢ်ပှၢ်န့ၣ် ပမၤဒ်အမ့ၢ် အဒိၣ်သ့ၣ်ညါယွၤကျဲတီၢ် အဒိၣ်အီၤန့ၣ်န့ၣ် သ့ၣ်ညါဝဲကစၢ်ယွၤအကျဲ, ဒီးအခီပညီန့ၣ် ကစၢ်ယွၤကစံၣ်ညီၣ်ကတီၢ်က့ၤလီၤ. ယွၤမၤသယုၢ်ဒီးစံၣ်ညီၣ်, ကစၢ်ယွၤကမၤသယုၢ်ဒီး ကစၢ်ယွၤကစံၣ်ညီၣ်က့ၤအဝဲသ့ၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 14 လီၤ. ဒီးကစၢ်ယွၤစံးဒ်အံၤ, တုၤဟီၣ်ခိၣ်ဒီဘ့ၣ်ညါသးခု, ဒီးယကတဲာ်ကတီၤတၢ်အိၣ်သယုၢ်လၢနဂီၢ်လီၤ. ကစၢ်ယွၤကတဲာ်ကတီၤတၢ်အိၣ်သယုၢ်လၢကီၢ်အဒိၣ်အဂီၢ်လီၤ. အဃိသတးန့ၣ်န့ၣ်ဒီး ပှၤလၢအမၤအၢမၤနး ယွၤအပှၤဃုထၢ ထံကီၢ်မ့ၢ်ဂ့ၤ, ပှၤကလုာ်မ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်န့ၣ် အဝဲတၢ်စံၣ်ညီၣ်အိၣ်ဝဲဒၣ်လၢအဝဲသ့ၣ်အဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး တၢ်လၢပအဲၣ်ဒိးတဲန့ၣ် ပှၤကသ့ၣ်ညါက့ၤယွၤဒ်လဲၣ်. တၢ်လၢကစၢ်ယွၤန့ၣ် ပကသ့ၣ်ညါက့ၤအီၤ ကစၢ်ယွၤတလီၣ်ဖျါထီၣ်အသးလၢအက့ၢ်အဂီၤ ဒ်ယိၤထူၣ်စ့ဒူၣ်သ့ၣ်တဖၣ်အသိးဘၣ်. ကစၢ်ယွၤလီၣ်ဖျါထီၣ်အသးဒ်လဲၣ်, ဒီးပှၤကသ့ၣ်ညါက့ၤအီၤဒ်လဲၣ်. အဝဲတၢ်ကတိၤလၢညါန့ၣ်န့ၣ် ပှၤကသ့ၣ်ညါက့ၤကစၢ်ယွၤန့ၣ်န့ၣ် ခီဖျိဝံတၢ်ကတိၤလီၤ. ကစၢ်ယွၤဃုထၢထီၣ်အပှၤဃုထၢဖိသ့ၣ်တဖၣ်လၢကကတိၤတၢ် လၢယွၤအခၢၣ်စး လၢယွၤအကလုၢ်ကထါ ယွၤအတၢ်မ့ၢ်တၢ်တီ တၢ်လၢကစၢ်ယွၤအဲၣ်ဒိးဒုးတဲအီၤ, အဝဲသ့ၣ်မ့ၢ်ကတိၤတၢ်ဒီးအဝဲအံၤန့ၣ်န့ၣ် ပှၤကသ့ၣ်ညါက့ၤယွၤအကျဲလီၤ. အခီပညီန့ၣ်န့ၣ် ပှၤဃုထၢဖိသ့ၣ်တဖၣ်မ့ၢ်ဂ့ၤ, ပှၤလၢတမ့ၢ်ပှၤဃုထၢဖိသ့ၣ်တဖၣ်မ့ၢ်ဂ့ၤန့ၣ် ခီဖျိယွၤပှၤဃုထၢသ့ၣ်တဖၣ်ကတိၤတၢ်န့ၣ်ဒီး ဝံတဖၣ်ကတိၤတၢ်န့ၣ် အဝဲသ့ၣ်ကသ့ၣ်ညါက့ၤကစၢ်ယွၤလီၤ. ခံခါတခါန့ၣ် ခီဖျိယွၤအတၢ်စံၣ်ညီၣ်လီၤ. ပှၤလၢတဒိကနၣ်ဒ်ဒီးကစၢ်ယွၤကစံၣ်ညီၣ်အဝဲသ့ၣ်တဖၣ်လီၤ. ဒီးသၢခါတခါန့ၣ် ခီဖျိကိၢ်န့ၣ် ကအိၣ်သယုၢ်ဝဲလီၤ. အဝဲလံာ်စီဆှံတတီၤအံၤန့ၣ် ပာ်ဖျါထီၣ်ဒ်သိး ပကသ့ၣ်ညါက့ၤကစၢ်ယွၤအကျဲဒ်လဲၣ်အဂ့ၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ထီဒါစုယုၢ် မၤသယုၢ် ဝံစံးအဒိၣ် ယွၤကလုၢ်, အဝဲတၢ်လၢဝံစံးဘၣ်အဒိၣ်ယဲန့ၣ်န့ၣ် အဝဲယွၤအကလုၢ်ကထါအတၢ်မ့ၢ်တၢ်တီလီၤ. ထီဒါစုယုၢ်မၤသယုၢ်, ကစၢ်ယွၤကထီဒါ ကစၢ်ယွၤကစံၣ်ထီၣ်စု ကစၢ်ယွၤကမၤသယုၢ်အဝဲသ့ၣ်တဖၣ် ဝံတၢ်စံးတၢ်ကတိၤဝဲန့ၣ် အဝဲန့ၣ်မ့ၢ်ဝဲဒၣ် ယွၤတၢ်ကတိၤ, အဝဲန့ၣ်ကီၢ်အဒိၣ်ကဘၣ်သ့ၣ်ညါဝဲလီၤ. ကစၢ်ယွၤအစုယုၢ်ထီၣ်ထီဒါအဒိၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 4 လီၤ. ဒီးကစၢ်ယွၤအကလုၢ်ဘၣ်ဒီးစံးဝဲဒၣ်, ပှၤကညီဖိခွါဧၢ, ကွၢ်လၢနမဲာ်ဆူကစၢၢ်ဂ့ၤစ့ဂၤ, ကစၢၢ်စ့ဂၤန့ၣ် အဝဲမ့ၢ်ဒၣ်ကီၢ်အဒိၣ်, အခီပညီ အကစၢၢ်ကလိ အ geographical န့ၣ် ကစၢၢ်စ့ဂၤ, ဒီးကတိၤတၢ်လၢဝံအကျိာ်လၢအလိၤ, နဘၣ်ကွၢ်ဒီးနဘၣ်ကတိၤတၢ်လၢဝံအကျိာ်လီၤ. ဒီးစံးဘၣ်အီၤ, ကစၢ်ယွၤစံးဒ်အံၤ, ကစၢၢ်စ့ဂၤဧၢ, ကွၢ်ကွၢ်, ယထီဒါနၤ, ယကထုးထီၣ်ယစုလၢနဖီခိၣ်, ဒီးယကမၤသယုၢ်တုၤနၤလီၤ. ဒီးယကမၤလူၤနဝ့ၢ်တဖၣ်, ဒီးနကအိၣ်သယုၢ်, ဒီးနကသ့ၣ်ညါလၢယမ့ၢ်ယွၤလီၤ. အဃိသတးန့ၣ်ဒီး ကစၢ်ယွၤန့ၣ်ကတိၤတၢ် ဒီးကစၢ်ယွၤန့ၣ်ဒုးသ့ၣ်ညါတၢ်, အဝဲန့ၣ်ကစၢ်ယွၤကတိၤတၢ်ထီဒါ ထီဒါစ့ဂၤအံၤန့ၣ်လီၤ. အဝဲအဒိၣ်ကီၢ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. ပတၢ်အိၣ်မူအပူၤ အဝဲကစၢ်ယွၤကတိၤတၢ်ဒီးပှၤခီဖျိပသးအခီၣ်ဆံး, ခီဖျိတၢ်လၢပထံၣ်ဘၣ် ပနၢ်ပၢၢ်ဘၣ် ပသ့ၣ်ညါဘၣ် ပဘၣ်လဲၤခီဖျိဘၣ်. အဃိသတးန့ၣ်ဒီး အဝဲပဖးကစၢ်ယွၤအတၢ်ကတိၤ လၢတၢ်အိၣ်မူအတၢ်လဲၤခီဖျိ ဒီးလၢဝံကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိ သ့ဝဲဒၣ်အံၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် သးဟ့စရ့ဒဲးဘးမၤ အဒိၣ်ယွၤမၤသယုၢ်နၤ, အဆၢဖိ 5 ပတုၤလၢ 9 လီၤ. အဃိသတးန့ၣ် ပှၤတကလုာ်တကလုာ်န့ၣ် empty န့ၣ် empty န့ၣ် တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါလိာ်သး ကန့ၣ်အိၣ်, အဃိသတး သးဟ့စရ့ဒဲးဘး မၤတၢ်ဒဲးဘးဒီးအဝဲန့ၣ် အဒိၣ်န့ၣ် ကစၢ်ယွၤကမၤသယုၢ်အီၤန့ၣ်လီၤ. အဝဲအဆၢဖိ 5 ပတုၤလၢ 9 လီၤ. အဂ့ၢ်ဒ်အံၤ, နသးဟ့တၢ်ထီဘိ, ဒီးနဟ့ၣ်လီၤကွံာ်ပှၤအံၣ်စရ့လးဖိလၢနးအကနၣ်လၢအဘၣ်နးဘၣ်ဖှီၣ်အကတီၢ်, ဖဲအကတီၢ်လၢတၢ်ဒဲးဘးမၤလၢာ်တၢ်လီၤ. အခီပညီန့ၣ်န့ၣ် အကတီၢ်, အဃိသတးန့ၣ်န့ၣ်ဒီး အဒိၣ်သ့ၣ်ညါ ယွၤကျဲဒီးအကတီၢ်လီၤ. အကတီၢ်လၢအခီပညီန့ၣ် အဝဲသ့ၣ်မၤကီမၤခဲမၤနးမၤဖှီၣ်အံၣ်စရ့လး, အဝဲအံၤန့ၣ် သူၣ်ဟ့သးဟ့ဝဲ, အဃိသတးန့ၣ်ဒီး ဖဲအံၤန့ၣ်တဲဒၣ် ဘၣ်နးဘၣ်ဖှီၣ်အကတီၢ်, ဖဲအကတီၢ်လၢ တၢ်ဒဲးဘးမၤလၢာ်တၢ်လီၤ. ပှၤအံၣ်စရ့လးဖိ လၢအတၢ်ဒဲးဘးအဃိသတးဒီး ကစၢ်ယွၤမၤလၢာ်တၢ်, ဒီးပှၤအဒိၣ်ဖိန့ၣ် သူၣ်ဟ့သးဟ့တၢ်လၢအဖီခိၣ်န့ၣ်လီၤ. မၤသးဒ်န့ၣ်ဒီး ယမူယဲကစၢ်ယွၤစံးဝဲဒၣ်, ယကတဲာ်ကတီၤနၤလၢတၢ်သွံၣ်အဂီၢ်, ဒီးတၢ်သွံၣ်လၢကလူၤနၤလီၤ. မ့ၢ်နသးဟ့, မ့ၢ်နတသးဟ့ဘၣ်တၢ်သွံၣ်ဘၣ်ဒီး တၢ်သွံၣ်ကလူၤနၤလီၤ. အဃိသတးန့ၣ်ဒီး တၢ်အၢတၢ်သီန့ၣ် တသးဟ့ဝဲ, မ့ၢ်လၢအအဲၣ်တၢ်သွံၣ် လူလီၤတၢ်သွံၣ်အဃိသတးန့ၣ် တၢ်သွံၣ်န့ၣ်ကလူၤအီၤလီၤ. မုၢ်မဆါတနံၤ ပအိၣ်ဘၣ်လၢထံကီၢ်တဘ့ၣ်လၢအအဲၣ်တၢ်သွံၣ်တၢ်စီၤလီၤ. တညါခီန့ၣ် အဲၣ်ဘူၣ်အဲၣ်ဘါ သူၣ်ဟ့သးဟ့ သူၣ်က့ၣ်သးကါ ပှၤကလုာ်သ့ၣ်တဖၣ် အဃိသတးန့ၣ်န့ၣ်ဒီး ပှၤကလုာ်စဲန့ၣ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဒ ဒီးမၤတရီတပါ မၤနၢၤမၤပျံၤ ဆီၣ်ဘံၣ်ဆီၣ်ဘၢ ဒီးဂၤသွံၣ်ဂၤစီၤ, နတသးဟ့တၢ်သွံၣ်ဧၢ, နအဲၣ်တၢ်သွံၣ် နလူလီၤတၢ်သွံၣ်, အဃိသတးန့ၣ် တၢ်သွံၣ်န့ၣ်ကလူၤနၤလီၤ. အဆၢဖိ 7 န့ၣ် ဒီးယကမၤသယုၢ်တုၢ်ကစၢၢ်စ့ဧါ, ဒီးယကဒီၣ်တဲာ်ကွံာ်ပှၤလၢအဟးထီၣ် ဒီးပှၤလၢအဟဲက့ၤလီၤ. အဃိသတးကစၢ်ယွၤကမၤလၢာ်ကွံာ်ပှၤလၢအဟးထီၣ်မ့ၢ် အဟဲက့ၤမ့ၢ်, ယကမၤပှဲၤကစၢၢ်ကလိ လၢပှၤဘၣ်တၢ်မၤသံအီၤလီၤ. လၢနတၢ်စိခိၣ်အလိၤ, ဒီးလၢနတၢ်ပျီပူၤ, ဒီးလၢနကစၢၢ်ကဆူးအပူၤခဲလၢာ်န့ၣ်, ပှၤလၢအဘၣ်တၢ်မၤသံအီၤလၢနးကလီၤဃံၤဝဲလီၤ. ဒီးယကမၤသယုၢ်တုၢ်နၤ လီၤထူလီၤယိာ်, ဒီးပှၤတအိၣ်တဆိးဘၣ်လၢနဝ့ၢ်အပူၤန့ၣ်, ပှၤတအိၣ်တဆိးဘၣ်လၢနဝ့ၢ်တဖၣ်အပူၤန့ၣ်, ဒီးသုကသ့ၣ်ညါလၢယမ့ၢ်ယွၤလီၤ. အဃိသတးန့ၣ် ပသ့ၣ်ညါကစၢ်ယွၤသ့ခီဖျိကစၢ်ယွၤအတၢ်စံၣ်ညီၣ်, ကစၢ်ယွၤအတၢ်မၤသယုၢ် ပခူပဝ့ၢ်သ့ၣ်တဖၣ်, ပကျဲးစၢးတၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်, တၢ်အီၣ်ကူအီပှဲၤတအိၣ်ဘၣ်, တနံၤတနံၤဒီးဒူဖိသဝီဖိတၢ်အိၣ်ဖှိၣ်ဖဲဆၢန့ၣ် မၤနီၢ်ကီၢ်လီၤ. ဘၣ်ဆၣ်က့န့ၣ်ဒီး ဝ့ၢ်န့ၣ်အိၣ်သယုၢ် ကီၢ်န့ၣ်အိၣ်သယုၢ်, အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်စံၣ်ညီၣ်အပတီၢ် အပနီၣ်လၢပကဘၣ်ပီၢ်ယၢ်လီၤက့ၤပသး ဟဲက့ၤဆူကစၢ်ယွၤအအိၣ်, ရ့ဒီးယွၤ သန့ၤပသးလၢကစၢ်ယွၤ မုၢ်လၢ်တၢ်လၢကစၢ်ယွၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ်န့ၣ် သးထီၣ်သးဟ့ သးကွံကီၢ်, အခီပညီန့ၣ် ပှၤအဒိၣ်ဖိယဲန့ၣ်န့ၣ် အဝဲဒၣ်သးထီၣ်ဒီးအံၣ်စရ့လးဒီးယူဒၤန့ၣ် သးထီၣ်ဝဲ သးဟ့ဝဲ သးကွံဝဲဒၣ်ပှၤအကီၢ်ဝဲဆၢန့ၣ်နီၤ. အဃိပမၤထါဒီးပစံး သးထီၣ်သးဟ့သးကွံကီၢ် ထီဒါစရ့ ယွၤစံၣ်ညီၣ်, အခီပညီန့ၣ်န့ၣ် ပှၤတကလုာ်အံၤအတၢ်အိၣ်မူန့ၣ် နသးထီၣ် နသးဟ့အီၤ ဒီးအိၣ်ဆိးအလီၢ်အကျဲစ့ၢ်ကီး နသးကွံအီၤ, အဃိသတးန့ၣ်ဒီး ကစၢ်ယွၤကစံၣ်ညီၣ်ကွံာ်ဝဲဒၣ်အဒိၣ်အံၤန့ၣ်လီၤ. အဆၢဖိ 10 ပတုၤလၢ 15 လီၤ. မ့ၢ်နစံးလၢပှၤခံကလုာ်ဒီးကီၢ်ခံဘ့ၣ်အံၤ ကကဲထီၣ်ပတၢ် ဒီးပကမၤန့ၢ်အီၤဒီး, ဘၣ်ဆၣ်ဒီးယွၤတ့ၢ်ဖဲန့ၣ်, ယွၤအိၣ်တ့ၢ်ဖဲန့ၣ်, မၤသးဒ်န့ၣ်ဒီး ယမူယဲကစၢ်ယွၤစံးဝဲဒၣ်, ယကမၤဒ်, ယကမၤယဲဒ်နမၤလၢနသးထီၣ်ဒီးနသးကါလၢနသးဟ့အီၤအဃိအသိးန့ၣ်, ဒီးတုၤယစံၣ်ညီၣ်နၤဒီး ယကလီၣ်ဖျါထီၣ်ယသးလၢနမဲာ်ညါ, လၢအမဲာ်ညါလီၤ. ကစၢ်ယွၤကစံၣ်ညီၣ်ဒီး ကစၢ်ယွၤကလီၣ်ဖျါထီၣ်သးလၢအခီပှၤအဒိၣ်ဖိ, ဒီးသုကသ့ၣ်ညါလၢယမ့ၢ်ယွၤ, ဒီးလၢယနၢ်ဟူသုဒုၣ်ဒွဲၣ်တၢ်လၢသုကတိၤတၢ်ထီဒါအံၣ်စရ့လးအကစၢၢ်ကလိ, ဒီးနစံးအိၣ်သယုၢ်ဝဲလီၤ. တၢ်ဟ့ၣ်လီၤအီၤလၢပှၤလၢပကမၤလၢာ်ကွံာ်အီၤလီၤ. အဃိသတးန့ၣ်န့ၣ်ဒီး သးလီသးကွံဝဲဒၣ် ဒီးအဲၣ်ဒိးအီၣ်ဝဲအတၢ်ထူးတၢ်တီၤ မၤလၢာ်ကွံာ်အတၢ်ထူးတၢ်တီၤခဲလၢာ်လီၤ. အဃိသတးန့ၣ် ထံကီၢ်တဘ့ၣ်အံၤန့ၣ်န့ၣ် သ့ၣ်ပှၢ်တၢ်ထူးတၢ်တီၤဆၢန့ၣ် လၢာ်ကွံာ်လၢာ်လ့ အတၢ်ထူးတၢ်တီၤယဲ ပှၤလၢသူၣ်လီသးကွံယဲန့ၣ် အဲၣ်ဒိးဝဲမၤလၢာ်ကွံာ်ဝဲဒၣ်နီၤ. အဆၢဖိ 13, သုပာ်ကဖှိၣ်သုသးလၢသုထးခိၣ်ထီဒါယၤ, ဒီးမၤအါထီၣ်နတၢ်ကတိၤထီဒါယၤလီၤ. ယနၢ်ဟူလံအဝဲန့ၣ်လံ. အဃိသတးန့ၣ်ဒီး နမ့ၢ်ထီဒါယွၤအပှၤဃုထၢဖိန့ၣ် အဝဲန့ၣ်မ့ၢ်ဒၣ် နထီဒါကစၢ်ယွၤလီၤ. အဆၢဖိ 15, ကစၢ်ယွၤစံးဒ်အံၤ, တုၤဟီၣ်ခိၣ်ဒီဘ့ၣ်ညါသးခုဒီး ယကတဲာ်ကတီၤတၢ်အိၣ်သယုၢ်လၢနဂီၢ်လီၤ. အဃိသတးန့ၣ်န့ၣ်ဒီး တုၤလၢနမ့ၢ်နသးဟ့အဃိသတး နမၤတရီတပါ အဝဲန့ၣ်ဟီၣ်ခိၣ်ဒီတဘ့ၣ်ညါကသးခုလၢကစၢ်ယွၤန့ၣ် ကဟ့ၣ်ကၣ်က့ၤတၢ်အဃိန့ၣ်လီၤ. အဆၢဖိ 15 န့ၣ်, ဒ်နသးခုလၢအံၣ်စရ့လးအဟံၣ် ယတၢ်န့ၢ်သါအဖီခိၣ်လၢအအိၣ်သယုၢ်အဃိအသိးန့ၣ်, ယကမၤဒၣ်ဒ်န့ၣ်အသိးလီၤ. ကစၢၢ်စ့ဂၤ ဒီးအဒိၣ်ဒီဘ့ၣ်ညါကအိၣ်သယုၢ်, ဒီးကသ့ၣ်ညါဝဲလၢယမ့ၢ်ယွၤလီၤ. အဃိသတးန့ၣ် ကစၢ်ယွၤန့ၣ် ကဟ့ၣ်ကၣ်က့ၤတၢ် ဒီးကစံၣ်ညီၣ်က့ၤတၢ်လၢတၢ်တီတၢ်လိၤလၢအပှၤဂီၢ်မုၢ်သ့ၣ်တဖၣ်တူၢ်ဘၣ်တၢ်အဃိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကီၢ်အဒိၣ်အိၣ်ဝဲလၢဟီၣ်ခိၣ်တဘ့ၣ်အချၢ လၢအဲၣ်ဒိးမၤနးမၤဖှီၣ်မၤကီမၤခဲမၤတံာ်တာ်ထံကီၢ်သ့ၣ်တဖၣ်လီၤ. ကီၢ်အဒိၣ်အိၣ်ဝဲလၢဟီၣ်ခိၣ်ချၢလၢအသူၣ်ဟ့သးဟ့ကီၢ်အဂုၤအဂၤသ့ၣ်တဖၣ်, ဒီးအဲၣ်ဒိးပၢဘၣ်ဒၣ်လဲာ်ဟီၣ်ခိၣ်ဒီတဘ့ၣ်ညါအံၤအိၣ်ဝဲဒၣ်လီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပှၤ မၤစၢၤက့ၤပှၤ ပကမ့ၢ်ယွၤပှၤဃုထၢဖိလၢအိၣ်မူလၢတၢ်တီတၢ်လိၤ လၢကစၢ်ယွၤအတၢ်ဘၣ်အသးဒီးသန့ၤပသးလၢကစၢ်ယွၤကသ့န့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက ပှၤကလုာ်ပှၤကညီ ဒီးပသုးမုၢ်သံၣ်ဘိ သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးတြၢ် သူၣ်ဒူသးဒူသ့ၣ်တဖၣ်ခဲလၢာ်, ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ အိၣ်ဆိးလီၢ်ကျဲတပူၤလၢ်လၢ် ကပူၤဖျဲးဒီး တၢ်အၢတၢ်သီကိးမံၤဒဲး ဒီးဆိၣ်ဂ့ၤသးညီမၤစၢၤက့ၤစ့ၢ်ကီး ထံဖိကီၢ်ဖိအဂုၤအဂၤသ့ၣ်တဖၣ်ဒီး ပှၤဘၣ်နးဘၣ်ဖှီၣ်ဘၣ်ကီဘၣ်ခဲ ဃ့ၢ်မှံဟးဖျိးခဲလၢာ်သ့ၣ်တဖၣ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဆှၢက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ ဒီးအညါ ဟံးန့ၢ်လီၤဆူ